ဖျါထီၣ်လံာ်စီဆှံဒ်တၢ်ကစီၣ်ကဟဲဝဲအသိး, မးသဲအဆၢဒိၣ် 28 အဆၢဖိ 18 တုၤလၢ 20, မးသဲအဆၢဒိၣ် 28 အဆၢဖိ 18 တုၤလၢ 20. ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး, တုၤတၢ်အစိၤကတၢၢ်လီၤ. အၤမ့ၣ်. တၢ်ဘျုး စးထီၣ်လၢပနီၢ်ဆံးဆံးန့ၣ် ပဝဲဒၣ်ဒ်ပှၤခရံာ်ဖိအသိးန့ၣ်မ့ၢ်နီၤ, ပအိၣ်ဒီးမုၢ်နံၤလီၤဆီသ့ၣ်တဖၣ် တလါဘၣ်တလါ, ဒီးပစးသ့ၣ်ညါဘၣ်လၢလါအ့ဖြ့ၣ်န့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢပကိး Easter Sunday နီၤ, လါမ့ၤဂီၤန့ၣ်ပအိၣ်ဒီး Mother's Day, ဒီးလၢ June ခီန့ၣ်ပအိၣ်ဒီး Children's Day ဝံၤဒီး Father's Day, လၢမ့ၤန့ၣ်အိၣ်ဒံးဖုသၣ်ပၠူၣ်မုၢ်နံၤဘၣ်နီၤ, ဖုသၣ်ပၠူၣ်မုၢ်နံၤ, ဒီးခဲလၢာ်လၢ July န့ၣ်ပအိၣ်ဒီး နဲန့ၣ် သရၣ်ယူဒၤသၣ် တၢ်သ့ၣ်နီၣ်ထီၣ်မုၢ်နံၤဘၣ်နီၤ, န့ၣ်အဝဲန့ၣ် စးထီၣ်လၢပနီၢ်ဆံးဆံး လၢဖိသၣ်ခဲစိၤနီၤ, ပပုၢ်ဖိယဲ အစိၤဒဲးန့ၣ် ပစးမၤသကိး, ဒီးပသ့ၣ်ညါဘၣ်ဒီး ဖဲန့ၣ်ဒဲးန့ၣ် ပနၢ်ဟူဘၣ် သရၣ်ယူဒၤသၣ်အဂ့ၢ်ဘၣ်နီၤ, သရၣ်ယူဒၤသၣ်စးထီၣ်လၢအိၣ်ဖျဲၣ် ပလၢအသံတစုဘၣ်နီၤ, ဒီးအတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲဒၣ်မ့ၢ်ပှၤဒ်လဲၣ်တဂၤန့ၣ် ပမၤလိဘၣ် ဒီးပမၤမၤမၤ, ဒီးပနၢ်ဟူလၢပသးပ့ၤနီၣ် နၢ်ဟူသးပ့ၤနီၣ်, တုၤလီၤလၢမုၢ်တနံၤညါန့ၣ် ပနၢ်ဟူပသးပ့ၤနီၣ်, အဃိန့ၣ်တနံၤညါန့ၣ် ယဲဃီန့ၣ် အါတက့ၢ်ယမ့ၢ်စံၣ်တဲၤတဲလီၤတၢ် မ့ၢ်ကတိၤတၢ် မ့ၢ်သိၣ်လိတၢ်န့ၣ် အနည်းဆုံးပှၤဘၣ်က့ၤစိာ်တခါဘၣ်နီၤ, လၢပှၤသးညါအဃိန့ၣ် မ့ၢ်စွဲထီၣ်တခါန့ၣ် အဝဲန့ၣ် ယတၢ်အမျးလီၤနီၤ, ပက့ၤအခဲအံၤ သုမ့ၢ်စံၣ်လီၤပှၤ မ့ၢ်သုဘၣ်သရၣ်ဖီဝဲတဲတၢ်မနုၤ အဝဲတဲဒၣ်သရၣ်ယူဒၤအဂ့ၢ်စ့ၢ် သုတတဲပျးယၤတစဲးဖိန့ၣ် ပှၤသုတဲမ့ၢ်တဘၣ်န့ၣ် အဝဲန့ၣ် ယရှုံးအီၤနီၤ, ယရှုံးဝဲန့ၣ်, ဘၣ်ဆၣ်ယဟ့ၣ်ကတိၤတၢ်ဒီတခီနၣ်ရံၣ်ညါ, သုမ့ၢ်တမၤန့ၢ်တၢ်မနုၤမးန့ၣ် အဝဲန့ၣ်ယဲန့ၣ် ယကလံၤလဲၣ်ခီလီၤ, ယကလံၤကလဲၣ်ခီလီၤ ဒီးသုစးမ့ၢ် သုဆ့နီၤဖဲန့ၣ် သုဆ့နီၤဖဲန့ၣ် သုခံဘှံးခီလီၤ, အဃိန့ၣ် မၤနီၣ်တၢ်တခါခါဘၣ်နီၤ, တနံၤအံၤသရၣ် Jonathan သိၣ်လိတၢ်, ယတဲယပုၢ်ယဲန့ၣ်, သုမ့ၢ်သိၣ်လိတၢ်န့ၣ် သုမ့ၢ်ကတိၤတၢ်ဆၢတၢ်ဘၣ် တဘၣ်တဲန့ၢ်ယမံၤန့ၣ်, တဘၣ်ကိးထီၣ်ယမံၤန့ၣ်, သုကိးထီၣ်ယမံၤယမဲာ်ဆှး, ဒီးအဝဲတဲ တဲ တဲတဲဒီးအတၢ်လဲၤတုၤလၢမီၣ်လမၠဲၣ်အဂ့ၢ်အီၤ, တဲဖုသရၣ်စီၤဖီဝါသ့ၣ်ညါလီၤ, ယဖုဘၣ်အံၤသး, နာ်က့န့ၣ် အဝဲအသးညါ ယဂ့ၢ်ဖိတစဲး ယသးခုမး, တမံၤတမံၤန့ၣ် ပသရၣ်ယူဒၤသၣ်န့ၣ် ပသ့ၣ်နီၣ်ထီၣ်ထီဘိတဘျုးဃီလီၤ. မ့တမ့ၢ်လၢအဝဲအဃိန့ၣ် ပကိးလၢ ပှၤတဲဝဲဒ်လဲၣ်, ပှၤလၢမံခိၣ်သိၣ်လၣ်နီၤ, ပှၤလၢမံခိၣ်သိၣ်လၣ်, ပှၤနဒူၣ်ယဲဘၣ်နီၤ, ပှၤတဲဝဲဒ်န့ၣ်, န့ၣ်မနုၤလဲၣ်, ကျီၢ်ပနၢ်နီၤ, ကျီၢ်ပနၢ်န့ၣ် ဝဲလၢတသ့ၣ်ညါတၢ်မနုၤမတၤ, ပှၤနှိုင်းဝဲဒ်န့ၣ်, နာ်က့န့ၣ် ခီဖျိလၢပမၤန့ၢ် ကစၢ်ယွၤလၢပအိၣ်, ပမၤန့ၢ်ကစၢ်ယွၤ, ဒီးလၢကစၢ်ယွၤအဃိန့ၣ် အိၣ်ဒီးပလံာ်ပလဲၣ်, ပလံာ်စီဆှံ, အဝဲန့ၣ် တၢ်ဆိၣ်ဂ့ၤ, တၢ်ဆိၣ်ဂ့ၤလၢအခဲ သုဆ့ၣ်နီၤလၢတၢ်ဝံၤနီၤ ပပှၤကညီထီၣ်ဖီဒီး လၢညါန့ၣ် အိၣ်ဒီးတၢ်ခွဲးတၢ်ယာ်အါက့လီၤ. ပကဲဘၣ်တုၤလၢမနုၤလဲၣ်, ပှၤကညီဆိၣ်လၢ သုးခိၣ်ဖးဒိၣ် General နီၤ, Major General Smith Tone နီၤ, သုနၢ်ဟူပူၤဧါ, နခီမွ့ကၤကၤဖိ လၢကီၢ်ပယီၤအသုးညါန့ၣ် အဝဲပှၤကညီအဒိၣ်ကတၢၢ်, အရာထူးဒိၣ်ကတၢၢ် Major General Smith Tone, ဒ်န့ၣ်အသိး လၢပတၢ်ပၢတၢ်ပြးန့ၣ် ဝန်ကြီး ဝန်ကြီး မတၤလဲၣ် ပပဒိၣ်စီၤပၤအူကၠံန့ၣ် အဝဲန့ၣ် ဝန်ကြီး ဝဲဖျိ bus မ့ၢ်နီၤ, bus န့ၣ် တမ့ၢ်ပ bus တၢ်လၢ bus န့ၣ် တခါန့ၣ် ပှၤကိးတခါန့ၣ် ရှေ့နေ, ရှေ့နေ တၢ်မၤလိလၢ ကီၢ်အဲကလံး, အဝဲမ့ၢ် ဝန်ကြီး ဒီးလၢခံအီၤန့ၣ်တဂၤန့ၣ်မတၤဒၣ်, သရၣ်ဆဲလိာ်အဖု, အမိၢ်ယဲ အဖါတံၢ်ဘၣ်နီၤ, အဖု, ဖုစၢ်ဖိသ့ၣ်, အဝဲန့ၣ် ခီဖျိလၢပမၤန့ၢ်ဒီးတၢ် သရၣ်အါကံလီၤ, လၢခံ အဖိသရၣ်သးထူၣ်ဒီးတၢ်ဒီး အဃိန့ၣ် ပပှၤကညီဆၢန့ၣ် ခီဖျိလၢပဒိးန့ၢ်လံာ်စီဆှံဘၣ်နီၤ, ပဒိးန့ၢ်လံာ်စီဆှံ ပကဲထီၣ်ပပှၤခရံာ်ဖိအဃိန့ၣ် ပဖးဘၣ်လံာ်စီဆှံလံာ်လဲၢ်, ဒီးဖဲန့ၣ်အခါန့ၣ် ဘၣ်မနုၤဃိစ့ၢ် mission ဟဲတုၤနုၤ အဝဲသ့ၣ်အိးထီၣ်ကၠိ, ကၠိလၢ ပမၤလိဘၣ်တၢ်, ပမၤလိဘၣ်တၢ်, ဒ်သိးယပာ်စိၤလၢ ဖောင်ကြီး လၢသဝီ, ဖုဖုဝံယကဲဟဲဆှၢလီၤတတီၤတတီၤတတီၤဒီး အဝဲသ့ၣ်လဲၤတုၤလၢအလိၤဒီး အလိၤစးညီဒီးမၤလိဘၣ်တၢ်လၢ Pichu Grant, အထးကလ့ကၠိဒီး အဝဲမၤလိဘၣ်တၢ်လၢ Cushion ကၠိ, Cushion ကၠိဒီး ဖျိအတီၤ 10 ဖဲန့ၣ်ဒီး ကဲထီၣ်ဘၣ်ပဒိၣ်ပပှၢ်, ကဲထီၣ်ဘၣ်သရၣ်သမါဘၣ်နီၤ. အဃိန့ၣ် မ့တမ့ၢ်လၢ mission ယဟဲဒီးတုၤဒီး အဝဲသ့ၣ်အီလီၤကၠိကီး အီလီၤတၢ်ဆါဟံၣ် ယမိၢ်ဆိ လဲၤထီၣ်ဘၣ် nursing training လၢ မော်လမြိုင်, မ့ၢ်က တၢ် Jonathan ဒီးကဲလီၤဘၣ် nurse နီၤ. အဃိန့ၣ်ဒီး ပတမ့ၢ်ပကိးဒံးဧါလၢတပီၢ်လၢ်အကျါလီၤ. အဃိန့ၣ်တၢ်ဝဲန့ၣ် သုကဘၣ်သ့ၣ်ညါ. အဃိန့ၣ် တနံၤညါအံၤန့ၣ် လံာ်ဧ့ၤဘြံၤအဆၢဒိၣ် 13 အဆၢဖိ 7 အံၤန့ၣ်တဲဒၣ်, ပှၤလၢအကဲတ့ၢ်သုခိၣ်လၢအစ့ၢ်တတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ကွၢ်ထံအတၢ်ကျဲးစၢးအကတၢၢ်ဒီးမၤထွဲအတၢ်နာ်အခံတက့ၢ်. အဝဲမ့ၢ်တၢ်လၢအကါဒိၣ်လၢပဂီၢ်, ပှဲၤလီၤဆီဒၣ်ပှဲၤဖိသၣ်သ့ၣ်တဖၣ်, သးစၢ်သ့ၣ်တဖၣ်, အဝဲ ပကဘၣ်ဟံးဃာ်အီၤ, ပၢၤဃာ်အီၤ လၢပသးသမူခဲလၢာ်, ဘၣ်မနုၤစ့ၢ် ပကဘၣ်သ့ၣ်နီၣ်ထီၣ်, သ့ၣ်နီၣ်ထီၣ်အီၤတက့ၢ်. အဃိန့ၣ်တနံၤညါအံၤ လၢပဖိသၣ်ခါန့ၣ် အကစိာ် အဖိစိာ်အသးအိၣ်ဖး 15 နံၣ်သးဘၣ်နီၤ, တဲလီၤ, ဒီး ခဲခဲအံၤန့ၣ် ဖိတသးပ့ၤနီၣ်သရၣ်ယူဒၤသးအဘျုး အဃိန့ၣ် ပဝဲဒၣ်တဂၤစုာ်စုာ်လၢ အလဲၤအချုးန့ၢ်ယူဒၤသးအမုၢ်နံၤတဖၣ်န့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဆိကတၢၢ်တၢ်မိၣ်တဲသးဒ်န့ၣ်လီၤ. တၢ်လၢခံမံၤတမံၤယအဲၣ်ဒိးတဲအီၤန့ၣ် သရၣ်ယူဒၤသးဟဲလၢနံၣ်မတၤလဲၣ်, သုသ့ၣ်ညါစ့ၢ်နီၤ, 1813 နံၣ်, လါ July 13 သီ, တနံၤညါ သရၣ်ကိးအီၤ, တနံၤညါန့ၣ် လါ အသီမတၤလဲၣ်, 13 နီၤ, 13 July, exact date နီၤ, တသီဃီလၢကစၢ်သရၣ်ယူဒၤသးလၢ တုၤယမၤန့ၢ်တၢ်ဆၢကတီၢ် ယကွၢ်လီၤ date တဘျီ အိၣ် ယသးခုနၤလီၤ. တနံၤညါအံၤန့ၣ် သရၣ်ယူဒၤသးဟဲန့ၣ်ပှဲၤဒီး 212 နံၣ်, တီတီ. အဃိန့ၣ် အဝဲမ့ၢ်တၢ်ဆိၣ်ဂ့ၤလၢသုဝဲဖိသၣ်ခဲလၢာ်ခဲဆ့လၢ သုဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤလၢသုချုးန့ၢ် 212 နံၣ်နီၤ, ဘၣ်နီၤ, လါ July 13 သီတနံၤညါအံၤလီၤ. သရၣ်ယူဒၤသး ယအဲၣ်ဒိးသံကွၢ်တခါ, သရၣ်ယူဒၤသးဟဲတုၤကီၢ်ပယီၤန့ၣ် သုထံၣ်ဘူးဧါ, သုထံၣ်ဘၣ်, သုတထံၣ်ဘၣ်နီတဂၤနီၤ, ယဲယထံၣ်န့ၢ်ဘၣ်, ယကွၢ်သုဘၣ်နီၤ, ယဲသရၣ်ယူဒၤသးဟဲခါ ယဘၣ်လဲၤသဂၢၢ်အီၤ, ဘီန့ၣ် အိၣ်ပျီဒိၣ်မးလီၤ, အဝဲသ့ၣ်ဟဲက့ၤလီၤလၢ ကဘီလိၤအီၤ ဟဲထီၣ်ဆူကပၤန့ၣ်, ယကွၢ်တဘီန့ၣ် လီၤခုကညီၤအံၤလီၤ. ယတဲသုန့ၣ် သုတနာ်ဘၣ်နီၤ, သုတနာ်ဘၣ်နီၤ, ယူဒၤသးအနံၣ် 200, သုချုးန့ၢ်စ့ၢ်, 2013 နံၣ် မတၤအိၣ်ဖျဲၣ်, သုအိၣ်ဖျဲၣ်ယၤ 2013 နံၣ်န့ၣ် သရၣ်ယူဒၤသး ဟဲတုၤကီၢ်ပယီၤပှဲၤဒီးအနံၣ်ထဲလဲၣ်, 200, သရၣ်ကူကီၢ် ဖိသၣ်ဒံးလီၤနီၤ, အပူၤဝံၤတခါန့ၣ် 6 နံၣ် 7 နံၣ် အဝဲ ဖဲန့ၣ်ဒီးဖိသၣ်ဒံးလီၤ. ယဲယချုးန့ၣ် ယဘၣ်လဲၤ ကြိုဆို အီၤ, ဘၣ်မနုၤဃိလဲၣ်ဆိုတော့ ဦးနှောက်ချက် ဘၣ်, ဖဲန့ၣ်အခါ ယဲန့ၣ် ယဘၣ်ထွဲလၢအခါန့ၣ် မြန်မာနှစ်ခြင်းအသင်းတော်များအဖွဲ့ ယလဲၤမၤတၢ်လၢမီၣ်လမၠဲၣ်ဆိုတော့ တၢ်ကွဲမုာ်ဟဲလၢပအိၣ်တုၤလၢလံာ် သင်းအုပ်ဆရာ ဥက္ကဋ္ဌ ပေါ့နော်, ဆရာယူဒၤသး နှစ် 200 ပွဲကို ကြွရောက်ဖို့ရန်အတွက် ဖိတ်ကြားပါတယ်ဆိုတော့ လၢ ဦးနှောက်အသင်းတော် တဖဲထီၣ်လီၤ. ယၤဒီး ဒရီကၠံ ဖဲန့ၣ်အခါန့ၣ် ဒရီကၠံအိၣ်မူ အိၣ်ဒံးမူဒံး ဖဲထီၣ် 200 ဒီးအဝဲသ့ၣ်မၤတၢ်ရဲၣ်တၢ်ကျဲၤတနံၤတနံၤဒီး တုၤလၢ 13 သီယၤ ကဲ ခဲမုၢ်ဆ့ၣ်န့ၣ် သရၣ်ယူဒၤသးကဟဲဆူပကီၢ်ပယီၤလီၤ ပကလဲၤသဂၢၢ်အီၤနီၤ, ပဘၣ်လဲၤဆူန့ၣ် သုဝဏ္ဏကွင်း ပေါ့, သုလဲၤတုၤဘၣ် သုဝဏ္ဏကွင်းအကပၤန့ၣ် hotel တခါန့ၣ် အိၣ်လၢထံကၢၢ်နံၣ်ကပၤ, ထံကၢၢ်နံၣ်ကပၤဒီး ပဘၣ်ပှၤတဲ ပလဲၤနုာ်ယၤန့ၣ် ပလဲၤနုာ်လီၤပှၤဆှၢဝဲဆူ ထံကၢၢ်နံၣ်မ့ၢ်နီၤ, ထံကၢၢ်နံၣ်တဲ သရၣ်ယူဒၤသးအကဘီကဟဲလၢန့ၣ်လီၤ, ယဝဲလၢန့ၣ် အဝဲဘၣ်ကွၢ်န့ၣ်နီၤ, ကွၢ်ကွၢ် ကဟဲတုၤလၢအနၣ်ရံၣ်မ့ၢ်နီၤ, ပကွၢ်ဒီး ပှၤအါကံလီၤ ပှၤဂီၢ်မုၢ်ယဟဲတဖျၢၣ်တဖျၢၣ်ကအိၣ်လၢပှၤအကထိဃၣ်န့ၣ်, ပကွၢ်တဘျီန့ၣ် အိၣ်လၢအဆၢကတီၢ်ဘၣ်ဒီး ချံဖိတဘ့ၣ်ဟဲ ကယီကယီကယီ, အိၣ်ဟဲထီၣ်လီၤလၢစီၤဖဲန့ၣ်န့ၣ် သုးကဘီတခိၣ်ဘၣ်, အဝဲသ့ၣ်လဲၤ မၤဒ်လဲၣ် ပတသ့ လၢသုးကဘီတခိၣ်န့ၣ် ချံဖိတဘ့ၣ်ဟဲကယီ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 ဒီး ဟဲဆူကၢၢ်ပၤန့ၣ် သန့ဘၣ်နီၤ, ကဘီသန့ဒီး ဖဲန့ၣ်န့ၣ် သရၣ်ယူဒၤသးဒီးမၤမးဒီး ဟဲထီၣ် ပှၤမၤလၢ ပှၤပိာ်မုၣ်ကၢသိးမၤလၢ gun ဖိကၢနီၤ စ့ကၤယၤဒ် ကလၤဝါမုၣ်အတၢ်လီၤ, အဝဲထီၣ်ဆူ တၢ်မဲာ်ညါဒီးဟဲထီၣ်ဆူ ယဲဘၣ်ယချုးန့ၣ်, အဃိန့ၣ် ယဒိဒံး video ဘၣ်, ယဒိဒံး video ယ phone န့ၣ် တၢ်ဘျၣ်ဃုာ်, ယကပျးသု, ယသးခဲ ယကပျးသုလၢ screen လီၤ, ယအဲၣ်ဒိးသ့ကွၢ်လီၤ, နန့ၣ် ခဲမုၢ်ဂၤကမၤ ယကပှ့ၤ laptop တခါ ယကမၤပျးသု lap တနံၤညါ ယတိၢ်တအိၣ်ဒံး, ယမၤလၢတဘၣ်ဒံး ယကဘၣ်သိၣ်လိယသးဒံး, သရၣ် John ဒီးသရၣ် Clifford ဒီးမၤလၢ PowerPoint န့ၣ် သရၣ် share ယအါစၢ်, ခဲမုၢ်ဂၤကမၤ ယမံဟီသရၣ် ယကဟီသရၣ်လၢ PowerPoint သရၣ်ကိၢ်ကိၢ်လဲၣ် ယကပှ့ၤန့ၢ်အီၤတဖျၢၣ်, ပကမၤ, ကဲ, အဝဲန့ၣ်မ့ၢ်တၢ်ချုးန့ၣ် 200 နံၣ်နီၤ, ယတဲပျးယတၢ်သ့ၣ်နီၣ်ထီၣ်ပူၤ ယတၢ်လဲၤခီဖျိအဂီၢ်နီၤ, မၤနီၣ်ဒံးဧါ, အိၣ်ဆံးခါန့ၣ်နီၤ သုဘၣ်မၤနီၣ်န့ၣ် သၢခါတခါန့ၣ် မ့ၢ်ဒၣ်တၢ်မနုၤလဲၣ်န့ၣ် ယလဲၤအိၣ်အလီၢ်န့ၣ်မး, ယလဲၤအိၣ်မ့ၢ်အလီၢ်န့ၣ်မ့ၢ်ဒၣ် the First English Baptist Church, the First English Baptist Church founded by Reverend Adoniram Judson since 1829, March 22nd. ပှၤလၢညါတတၢ်ဒ်လဲၤတုၤအီၤနီၤ, ကိၣ်ကၠီၣ်ဝ့အူဒီးမတၤလဲၣ်, ပှၤကျဲးစၢးကြၢးပယီၤလဲၤတုၤ, ဒီးလဲၤမၤတၢ်မၤလိအီၤနီၤ, တၢ်ချ့လဲၤမၤလိ music ဒီးတၢ်ဒီး, ဒီးအဃိန့ၣ် ယတကွၢ်သု ယတဲသုနီၢ်ကီၢ်, ဒီးအဃိန့ၣ် ဒီးယကပၤန့ၣ်မနုၤလဲၣ်န့ၣ် လၢညါန့ၣ်ပှၤကိးလၢ Judson House မ့ၢ်နီၤ, Judson House ဝံၤဒီး Judson Boys High School နီၤ, န့ၣ်အိၣ်, အခဲအံၤန့ၣ် ပဒိၣ်အီၤန့ၣ်ဒုးကဲလီၤ Judson Boys High School န့ၣ်မနုၤလဲၣ်န့ၣ် ကၠီကၠါန့ၣ် ပညာရေးမှူး, မွန်ပြည်နယ် ပညာရေးမှူးရုံး, မ့မ့ၢ် Judson House န့ၣ် ဟိလိၤလိၤဒ်လိၤလိၤ ပဒိၣ်သ့ဝံၤလီၤန့ၣ်, လၢပလဲၤအိၣ် 1961 အခါန့ၣ် mission သရၣ်ယအိၣ်ဆံး, ဖဲန့ၣ်အခါန့ၣ် ကလၤဝါ American mission ယအိၣ်ဒံးဘၣ်နီၤ, အဝဲန့ၣ်ကွၢ်ထွဲတၢ် သးခုကစီၣ်တၢ်ဖံးတၢ်မၤန့ၣ်အိၣ်ဖဲန့ၣ်, ဒီးအဝဲသ့ၣ်အိၣ်တုၤလၢ 1965, 1965 န့ၣ် ပဒိၣ်ဆၢန့ၣ် မၢ foreigner ယ ဘၣ်ဟးထီၣ်ကွံာ်လၢထံကီၢ်, လီၤဆီဒၣ်တၢ်မနုၤန့ၣ် mission သရၣ်ယဘၣ်, ဟးထီၣ်ကွံာ်လၢထံကီၢ်ခဲလၢာ်ကစဲးဒီး ပတၢ်အိၣ်ဖှိၣ် Ebenezer လၢညါ First Baptist Church န့ၣ် အဝဲန့ၣ်တၢ်အိၣ်ဖှိၣ်သရၣ်တအိၣ်လၢၤ, ပဘၣ်ကိးက့ၤ local, local သရၣ် ထံဖိကီၢ်ဖိသရၣ်သမါတဖၣ်လီၤ. ဒီးဖဲ 1827 December န့ၣ် သရၣ်ယူဒၤသၣ်န့ၣ် ဒုးအိၣ်ထီၣ် တိုင်းရင်းသား လူမျိုးစုအသင်းတော် လၢခဲအံၤပကိးလၢ First Baptist Church, အဝဲအသရိာ်အီၤန့ၣ် တဟးဂီၤ ဘိဘၣ် ယပၣ်အဘိမ့ၢ်နီၤ, တ့ၢ်လီၤဘိန့ၣ် ဘၣ်တစဲးဖိ, ဒီးပှၤစံးဘီက့ၤ, မ့မ့ၢ်ပဝဲန့ၣ် English Baptist Church ဘိဘၣ်တရဟ့ၣ်ဘၣ်နီၤ, တရဟ့ၣ်ဒီး အိၣ်တ့ၢ်ဒၣ် အကနူၣ်ယဲလီၤ. အကနူၣ်အဃိန့ၣ် ပှၤမၤလီၤပှီၢ်ဒီး ပှၤစံးဘီက့ၤဖဲ 1958 ဒီးဝံၤလၢ 1961 ဖဲပလဲၤ ယပၢ်လဲၤမၤတၢ်လၢမီၣ်လမဲာ်အခါန့ၣ် ယဲန့ၣ်ယအိၣ်ဖဲန့ၣ်အခါန့ၣ် ဃိးတီၤန့ၣ် ပလဲၤတုၤဒီး အဝဲန့ၣ်ဘၣ်လၢပှၤဘီဝံၤတီတီဖိဒီး လါ October န့ၣ် ပှၤဖးစီဆှံအီၤဒီး ပှၤပျီၣ်က့ၤမံၤလၢ English Baptist Church to Ebenezer Baptist Church မ့ၢ်နီၤ. အဃိန့ၣ် အဝဲန့ၣ်မ့ၢ်တၢ်လၢလဲၤခီဖျိ, မ့မ့ၢ်ဖဲအဆၢကတီၢ်န့ၣ် တဘျီဃီန့ၣ် အဝဲသ့ၣ် သရၣ်ယူဒၤသၣ်န့ၣ် ဒုးအိၣ်ထီၣ်မနုၤစ့ၢ် Indian Baptist Church နာ်က့န့ၣ် Indian ခီန့ၣ်မတၤလဲၣ်စ့ၢ် ပှၤလၢအမၤတၢ်လၢ ကလၤဝါအသုးမုၢ် ဒီး အဝဲသ့ၣ်တဖၣ်န့ၣ် နာ်ကစၢ်ခရံာ်ဒီးပှၤမၤ ဒီးအဝဲသ့ၣ်အနီၣ်ဂံၢ်စှၤ, အဃိန့ၣ် တုၤတၢ်ဒုးတၢ်ယၤဝံၤဃီန့ၣ် Indian Baptist Church န့ၣ် တအိၣ်လၢၤဘၣ်. နာ်က့အိၣ်တ့ၢ်ဖဲအစုဖိတခါန့ၣ်န့ၣ် ဘၣ်တၢ်တီခိၣ်ရိၣ်မဲလၢသရၣ် Lazarus, သရၣ် Lazarus န့ၣ် ပှၤကိးက့ၤအီၤလၢ Telugu, ပှၤကိးက့ၤလၢ Telugu အီၤ, ဒီးအဝဲသ့ၣ်အနီၣ်ဂံၢ်စှၤ ဒီးမၤန့ၢ်တၢ်လီၢ်ဖိတစဲးဖိနီၤ. တမံၤတမံၤန့ၣ် သရၣ်ယူဒၤသၣ်န့ၣ် ဖဲအလဲၤတုၤမီၣ်လမၠဲၣ်အခါန့ၣ်, ခဲအံၤလၢဟဲတုၤန့ၣ်ယတတဲလၢၤ, အလဲၤတုၤမီၣ်လမၠဲၣ် 1826 န့ၣ်, ဒီးအဝဲဒၣ်မၤ တောက်လျှောက် ဒီး 27 န့ၣ် ဒုးအိၣ်ထီၣ်ဝဲ တိုင်းရင်းသား နှစ်ခြင်းအသင်းတော်, ဒီးလၢခံကဲလီၤက့ၤ ပှၤကိးက့ၤလၢ ပထမနှစ်ခြင်းအသင်းတော်, မ့မ့ၢ်ဒီး 1829 န့ၣ် ဒုးအိၣ်ထီၣ်ဝဲ Indian Baptist Church ဒီး English Baptist Church ဒီးအဝဲန့ၣ်, ဒီးစံးဘျုးဘၣ်ကစၢ်ယွၤလၢ ပဒိးန့ၢ်ဘၣ် တၢ်ဘူၣ်တၢ်ဘါအီၤနီၤ, ကစၢ်ပသ့ၣ်ညါဘၣ်ကစၢ်ယွၤ, ဒီးပဘါဘၣ်ကစၢ်ယွၤခီဖျိလၢ mission သရၣ်ယဲအတၢ်ဟဲစိာ်န့ၢ်ပှၤန့ၣ်လီၤ. ဒီးဒ်ပသ့ၣ်ညါတ့ၢ်အသိးလီၤ. သရၣ်ယူဒၤသၣ်န့ၣ် ကဟဲတုၤလၢပကီၢ်ပယီၤပူၤ, ဒီးဖဲ 1826 မး အဝဲဒၣ်အိၣ်ဘှီၣ်အိၣ်ညီဘၣ်က့ၤ, လၢအတၢ်အိၣ်ဘှီၣ်အိၣ်ညီဘၣ်က့ၤန့ၣ် တဂ့ၤလၢအဂီၢ်လီၤ. ဘၣ်ဆၣ်အသးလဲၤန့ၢ်ဒီးလံ, ဒီးဖဲတချုးလဲၤတုၤလၢမီၣ်လမၠဲၣ် အဝဲဘၣ်တူၢ်တၢ်နးတၢ်ဖှီၣ်, ဒီးမဆါကၢၢ်ဘၣ်နီၤ, ပသရၣ်တဲဝဲအသိးန့ၣ် လၢ လဲၤမယိၣ်ထီၣ်ညါန့ၣ် အဝဲသ့ၣ်ဘၣ်အိၣ်စီၤထိနီၤ, ဘၣ်အိၣ်စီၤထိ, ဒီးအ့ဝါဒီးတခါန့ၣ် လဲၤမယိၣ်ထီၣ်န့ၣ် ဘၣ်ဆှးဝဲကျဲန့ၣ်ဖးယံာ်လီၤ. ကစၢ်ယွၤဘျုးဖှိၣ်ဃီ ယလဲၤတုၤဘၣ်အ့ဝါ, အ့ဝါဖဲသရၣ်ယူဒၤသၣ် ပှၤလဲၤဆိးအထုးထီၣ်, ဆိးထီၣ်ဝဲန့ၣ်, အဃိန့ၣ် နာ်က့ အဝဲအဆိးထီၣ်တအိၣ်လၢၤဘၣ်, ပှၤမၤဒံးအလၢာ်ကလိာ်တကလုာ်န့ၣ် ဘၣ်တၢ်ခူၣ်လီၤဘျၢကွံာ်, ဒီးဖဲန့ၣ် ပလဲၤတုၤလၢအ့ဝါ, အ့ဝါန့ၣ် ပလဲၤထီၣ်ဘးလၢခါန့ၣ် ဘိဟိစံ တၢ်လၢ နေပြည်တော် ယဲန့ၣ်အိၣ်ဒီး ဗဟိုစံ အဖီခိၣ်န့ၣ် အဝဲ ပျီၣ်ဖးထီအံၤဘၣ်နီၤ, ပျီၣ်ဖးထီအံၤဒီး လၢအဖီခိၣ်န့ၣ် ပှၤပာ်စံၣ်ထီၣ်နီၤ, စံၣ်ထီၣ် နၣ်ရံၣ်မံဘၣ်န့ၣ် ပှၤဒိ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 နီၤ, ဒီးဖဲန့ၣ်န့ၣ် မနုၤအိၣ်လဲၣ်န့ၣ် မၤမ့လ့နန်းတော်နီၤ, လၢမဟါကၢန့ၣ် ဟီၣ်ခိၣ်ဟူးဒီး ဖဲန့ၣ်ပှၤတဲလၢ ရေနန်းတော် ဂၤ ဟဲထီၣ်လီၤ, အဝဲန့ၣ် ယလဲၤတုၤဘၣ် ခီဖျိလၢယလဲၤအိၣ်လၢပယီၤအကျါအဃိန့ၣ် ပယီၤတၢ်အိၣ်ဖှိၣ်အဃိန့ၣ်ဘၣ်နီၤ, ဒီးယစံးဘျုးကစၢ်ယွၤလၢလဲၤခီဖျိဘၣ်ဒီးထံၣ်ဘၣ် တၢ်မၤသးကစၢ် သရၣ်ယူဒၤသၣ်အလီၢ်အကျဲသ့ၣ်တဖၣ်, ဒီးမုၢ်က သရၣ်တဲဘၣ်နီၤ, သရၣ်ကၠီတဲဒၣ် လၢမော်လမြိုင်န့ၣ် အခဲအံၤန့ၣ် လၢမုၢ်က First Baptist အကျောင်းဝင်းန့ၣ် အိၣ်မတၤလဲၣ်ဆိုတော့ သရၣ်ယူဒၤသၣ်အဖိမုၣ်ဖိ အဂူၢ်န့ၣ် ပှၤယရွှေ့ပာ်ဖဲန့ၣ် ဘၣ်ဒီး ပ Christian Cemetery န့ၣ် ပှၤမၤ ပှၤတခူၣ်လီၤဘၣ်ပှၤလၢာ်ဘၣ်နီၤ, ဒီးလၢာ်လၢဘၣ်ဃးဒီး mission ယဲန့ၣ် ဂူၢ်ယဲန့ၣ် ပှၤယရွှေ့ဆူ တဘၣ်ကၠိကရၢညါ ဒီးလၢကၠဲးခမံၤအဂီၢ်န့ၣ် အိၣ်ဒီးမၤမၤအဲၣ် သွၣ်ခိၣ် လၢပလဲၤတုၤသီ 1961 န့ၣ် မၤမၤအဲၣ် အဂူၢ်န့ၣ် ပှၤမၤလၢအိၣ်ပှၤခူၣ်လီၤလၢတခါန့ၣ် လၢပီၣ်လဲၣ်ကၢၢ်နံၤကဘၣ် ဘောလုံးကွင်းတခါအီၤ ကျီဝဲန့ၣ် ဒီးအိၣ်ဒီးပျီၣ်ပူၤ နာ်က့န့ၣ်လၢခံအီၤန့ၣ် ဖဲန့ၣ် ပဒိၣ်အီၤန့ၣ် အဲၣ်ဒိးဟံးန့ၢ်ဒီး မၢပသုး မၢပသုး အဝဲန့ၣ် မၤမၤအဲၣ်အလီၢ်ဒီး ပှၤယသုးအီၤဆူ mission ကရၢညါ အဃိန့ၣ် သုမ့ၢ်လဲၤန့ၣ် ခဲသုလဲၤ သုကထံၣ်ဘၣ်ဖဲ mission ကရၢညါအိၣ် ဒီးကၠဲးခမံၤအသင်းတော်အိၣ်ဖဲန့ၣ် ကၠဲးခမံၤအသင်းတော်ဒီးအိၣ်ဒီးတၢ်ဘူၣ်တၢ်ဘါအလီၢ် သရၣ်ယူဒၤသၣ်တၢ်သ့ၣ်နီၣ်ထီၣ် တၢ်ဘါလီၢ် ဒီးတၢ်အိၣ်ဖှိၣ်သရၣ်စံးအီၤနီၤ, ဒီးတၢ်အိၣ်ဖှိၣ်သရၣ်န့ၣ် သူၣ်မနုၤဒီးသူၣ်ရီဘၣ်ထူၣ် အခဲဒုးပှၤကွၢ်ကန့ၢ်အံၤဘၣ်နီၤ, တၢ်အနံၣ် 10 ဘျဲၣ် ပှၤကွၢ်န့ၢ်အံၤ, အဃိန့ၣ် ပထံၣ်ဘၣ်လၢတၢ်မၤအသးသ့ၣ်တဖၣ်န့ၣ် ဆီတလဲသးတနံၤဘၣ်တနံၤ, ဒီးတၢ်သ့ၣ်နီၣ်ထီၣ်ဖိကၢန့ၣ် အိၣ်တ့ၢ်သးတဆီဆီ, ဒီးမုၢ်ကယတဲသုန့ၣ်တလၢာ်ဒံး, အဝဲန့ၣ်န့ၣ် မုၢ်ကန့ၣ် Ebenezer Baptist Church နီၤ လၢအမ့ၢ် English Baptist Church အကပၤန့ၣ် Judson House, Judson House ခဲ ပဒိၣ်သ့, အဝဲအလီၢ်ခံအီၤန့ၣ် မနုၤလဲၣ်န့ၣ် ပှၤကိးလၢ Miss ပဟီ, နာ်က့န့ၣ် ပှၤသ့ၣ်ညါက့ၤလၢမ့ၢ် မူလတန်းကၠိ, ကၠိဝဲန့ၣ်န့ၣ် အဒၢးတဒၢးန့ၣ် အညါဝဲန့ၣ် ဘၣ်တကျးဒံးအီၤလၢမနုၤလဲၣ်န့ၣ် ဤနေရာ၌ ဆရာယုဒသသည် သမ္မာကျမ်းစာကို ပုံနှိပ်ခဲ့ပါသည်. အဝဲန့ၣ် ယသးပ့ၤနီၣ်စီၤယကးပျးဝဲ ပှၤဒိဒံးအတၢ် ဒီးတချုးလၢခါန့ၣ်န့ၣ် သုးအတၢ်ဆီသးလၢဝဲ အိၣ်ခါန့ၣ် ပှၤလဲၤနုာ်ကွၢ်ဘၣ်, ဒီး ပသရၣ်မုၣ်တဂၤန့ၣ် ပတၢ်အိၣ်ဖှိၣ်ဖိတဂၤန့ၣ် ကဲသရၣ်မုၣ်ဖဲကၠိန့ၣ်ဒီး အဝဲပှၤမ့ၢ်အဲၣ်ဟဲလီၤန့ၣ် လဲၤဝဲလၢကၠိသရၣ်မုၣ်န့ၣ် ကၠိခိၣ်မုၣ်ဒီးဃ့အခွဲးလဲၤကွၢ်, နလၢခံပှၤတဟ့ၣ်အခွဲးလၢၤဘၣ်နီၤ, နဝဲပသ့ၣ်ညါဒ်မ့ၢ် Judson Press အိၣ်လီၤ. ဒီးတၢ်လီၢ်ဝဲန့ၣ်န့ၣ် သရၣ်ယူဒၤသၣ် ဆဲးကျိးလံာ်စီဆှံအသီ လၢပယီၤကျိာ်နီၤ တမ့ၢ်ပှၤကညီကျိာ်, လံာ်စီဆှံအသီ, ဒီးလံာ်စီဆှံဒီဘ့ၣ်ညါဖဲ မော်လမြိုင်ဆဲးကျိးတၢန့ၣ်လီၤ. အဝဲန့ၣ်မ့ၢ်တၢ်လၢ ဒီး ဒ်သရၣ်ကၠီပာ်ဖျါသလိုလီၤ, 1834 နီၤ. အဃိန့ၣ် ပထံၣ်ဘၣ်ဒ်န့ၣ် ဒီးပသ့ၣ်ညါဘၣ်လၢပလံာ်စီဆှံန့ၣ် ဟဲကဲထီၣ်အသးဒ်လဲၣ်န့ၣ်, သရၣ်ယူဒၤသၣ်န့ၣ် ဒ်ပသ့ၣ်ညါအသိးလီၤ. အဝဲဒၣ်ဟဲတုၤန့ၣ် မၤလိန့ၢ်တၢ်လၢတၢ်တခါန့ၣ်မ့ၢ်နီၤ, သရၣ်ဖးဒိၣ်ယဲအိၣ်, တဲဒၣ် မြန်မာပြည်တွင် သာသနာပြုရန်အတွက် မြန်မာစာစကားကို ရှေးဦးစွာ ဘုန်းတော်ကြီးလူထွက် ဦးရွှေဒေါင်းထံမှ၎င်း၊ ဆရာဦးအောင်မင်းထံမှ မြန်မာစာသာမက ပါဠိဘာသာ မြန်မာသဒ္ဓါတည်ဆောက်ပုံတို့ကိုပါ စနစ်တကျ သင်ကြားခံယူပြီး မြန်မာကျမ်းစာကို မြန်မာပြည်သူပြည်သားများ ဖတ်ရှုနိုင်အောင် ဘာသာပြန်ဆိုခဲ့သည်။ သာသနာပြုရာတွင်လည်း မြန်မာယဉ်ကျေးမှုကို လေးစားကာ လူအများနေထိုင်ရာ အချက်အခြာ၌ တရားစရပ်ကို ဆောက်လုပ်ခြင်း၊ ခရစ်ယာန်တရားတော်ကို အပြန်အလှန်ဆွေးနွေးခြင်း၊ စာပေအားဖြင့် သာသနာပြုခြင်းများ၊ ထို့ကြောင့် သာသနာသမိုင်းမှတ်တိုင်ကို တည်ဆောက်နိုင်ခဲ့သူဖြစ်သည်။ အဝဲန့ၣ် သုနၢ်ဟူနီၤ, အဝဲ လံာ်ဝဲန့ၣ် တမ့ၢ်သုကမၤန့ၢ်ကြီကြီ, အဝဲန့ၣ် ယဖးပျးသု, ကဲ, ဒီးအဃိန့ၣ် အဝဲဒ်သရၣ်ကၠီနသၣ်တဲလီၤ ယဲယကိးယမံၤဘၣ်နီၤ, ကိးယမံၤအဃိ ယစံးကိးယမံၤ, အဝဲတဲအသိးလီၤ. သရၣ်ယူဒၤသၣ်န့ၣ် မၤလိပာ်လံပာ်ကထီနီၤ, ပာ်လံယဲၢ်ပီရနါဒီး မြန်မာစာ ကျွမ်းကျွမ်းကျင်ကျင်, အဃိန့ၣ် အဝဲထုးဒီးဝဲမ့ၢ်လဲၣ် English to Burmese Dictionary, ဒ်န့ၣ်အသိး Visa Visa န့ၣ် အဝဲဒၣ် အပြန်အလှန်န့ၣ် English to Burmese နီၤ, Burmese to English မၤယွဲနီၤ, အဝဲန့ၣ်သုမ့ၢ်တထံၣ်ဘူးန့ၣ် လဲၤကွၢ်လၢ library, ယဲယညိၣ် library လီၤ, သုမ့ၢ်တကွၢ် library ဝဲတဲ လၢ online အိၣ်နီၤ, အန့ၣ် English to Burmese, Burmese to English နီၤ, Judson translate နီၤ, အဃိန့ၣ် ပထံၣ်ဘၣ်လၢ ပသရၣ်ဝဲန့ၣ်မ့ၢ်နီၤ ကမၤတၢ်မုာ်မုာ်နီၤနီၤ, ကမၤတၢ်သးခုကစီၣ်န့ၣ် အဝဲတဲဒၣ် ပှၤကီၢ်ပယီၤဖိ မ့ၢ်တဖးဘၣ် ကစၢ်ယွၤအကလုၢ်ကထါလၢအကျိာ်အကျဲန့ၣ် ဖးကလၤဝါလီၤမးတနၢ်ပၢၢ်, ဖးကလၤဝါလီၤတနၢ်ပၢၢ်စ့ၢ်, အဝဲန့ၣ် မ့ၢ်ယတၢ်မၤအဆိကတၢၢ်တခါလၢ ယကဘၣ်မၤလၢ ပှၤဖးလံာ်စီဆှံကဘၣ်အဂီၢ်, ကစၢ်ယွၤအကလုၢ်ကထါကဘၣ်အဂီၢ်, အဃိန့ၣ် အဝဲဒၣ် ပာ်လီၤဝဲ အတၢ်သ့ၣ်ညါ ဒီးအဃိန့ၣ် မုၢ်ကသရၣ်သမါယဲအိၣ်န့ၣ် ဂုာ်ကျဲးစၢးလဲၤမၤနိဝဲ လီၤတံၢ်လီၤဆဲး လီၤတံၢ်လီၤဆဲးမး, အဝဲဒၣ်ကျိာ်ထံက့ၤဝဲ ကလၤဝါဆူပယီၤကျိာ်, နာ်က့န့ၣ် ဒ်ပသ့ၣ်ညါအသိးလီၤ, အဝဲကွဲးဒၣ် ဓမ္မဟောင်းကျမ်းနီၤ, ဓမ္မဟောင်းသမ္မာကျမ်းစာန့ၣ် ဘယ်ကနေ ဘာသာပြန်လဲ, တမ့ၢ်လၢကလၤဝါကျိာ်, ပှၤကွဲးလၢမနုၤလဲၣ်, ဧ့ၤဘြံၤနီၤ, ဧ့ၤဘြံၤ, ပါဠိတော်ကနေ ဘာသာပြန်ထားတယ်, တနုာ်ပါဠိ, ဧ့ၤဘြံၤ ပါဠိကနေ ဘာသာပြန်ထားတယ်. မ့မ့ၢ်လၢလံာ်စီဆှံအသီန့ၣ် တဲဝဲဒၣ် ဟ့လသးပါဠိဘာသာန့ၣ် ဘာသာပြန်ထားတယ်, တနုာ်ဝဲပါဠိဖိတဖျၢၣ်, ပါဠိဆိုတာ ပဖးတဘၣ်, အဃိန့ၣ် ပထံၣ်ဘၣ်လၢသရၣ်ဝဲန့ၣ် အတၢ်ဟ့ၣ်လီၤအသးမုၢ်မနီၤနီၤ လၢတၢ်မၤတၢ်သးခုကစီၣ် အတၢ်မၤန့ၣ် ခီဖျိလၢအဝဲဒၣ်ဒုးအိၣ်ထီၣ်ဝဲလံာ်လဲၣ်, ပှၤပယီၤဖိတကဖးလံာ်လဲၣ်, ဒီးပသ့ၣ်ညါဘၣ်ဖဲအဝဲဒၣ်အိၣ်လၢဝ့ၢ်တကူၣ်အခါန့ၣ် အဝဲကွဲးဝဲ tract, tract စၢ်သ့ၣ်ညါ ဝံၤစၢ်ဝဲလၢပယီၤကျိာ်, ကွဲးဝဲဒီး အဝဲဒၣ် လဲၤထီၣ်လံာ်လီၤလၢ ဧရာဝတီထံကျိညါဝဲဒီး လၢထံၣ်ဝဲငါးဖမ်းန့ၣ်န့ၣ် ပှၤလဲၤထီၣ်က့ၤလၢဝ့ၢ်န့ၣ်ဝဲဝံၤစၢ်ကဲဝဲ, အဝဲန့ၣ်ပှၤကွဲး, အဃိန့ၣ် သရၣ်ယူဒၤသၣ် အတၢ်မၤတၢ်သးခုကစီၣ်န့ၣ် တမ့ၢ်ထဲလၢဟီတြါဘၣ် မၤဃုာ်ဝဲလၢလံာ်လဲၢ် literature နီၤ, လံာ်လဲၢ်အတၢ်သးခုကစီၣ်အဃိန့ၣ် ပှၤဖးဒီးပှၤသ့ၣ်ညါဘၣ်အါဂၤ, ဒီး အတဘျီန့ၣ် ယမၤန့ၢ်ဝံၤစၢ်ဖိတကးလၢသရၣ်ယူဒၤသၣ်ကွဲးဘၣ် အဆိကတၢၢ် ပှၤထုးလီၤန့ၣ်, အဃိန့ၣ် အခဲအံၤယလဲၤပာ်ဖဲတသ့ၣ်ညါ ဟူသးစူၤ, တမံၤတမံၤန့ၣ် သရၣ်ယူဒၤသၣ်အတၢ်ကွဲး လံာ်စီဆှံ translate ဆူပယီၤကျိာ်န့ၣ် တုၤခဲအံၤန့ၣ်ပဖးအီၤမး, ဒီးဖဲ ပမၤစၢ်ပ့ၤ ဒီး လၢ MBC ဘၣ်နီၤ နှစ်ခြင်းအသင်းချုပ် မၤဝဲတၢ်သ့ကွဲးလံာ်ကွဲးလဲၢ်, တဘျီန့ၣ်ယလဲၤ ဘၣ်လဲၤမၤလိဘၣ်နီၤ, ဘၣ်လဲၤမၤလိအခါန့ၣ် စာရေးဆရာ ဟဲအါလီၤ, ပှၤကွဲးဆံးအါဘၣ်, ဒီးလၢအကျါန့ၣ် စာရေးဆရာတဂၤတဲဝဲဒၣ် ယူဒၤသၣ် ဘာသာပြန်တဲ့ သမ္မာကျမ်းစာ တ တကယ်ပဲ အဆင့်အတန်းမြင့်တဲ့ မြန်မာစာ ဖြစ်ပါတယ်တဲ့။ အဝဲသ့ၣ်အၢၣ်လီၤဝဲ တူၢ်လိာ်ဝဲ ဘၣ်မနုၤလဲၣ် ပသ့ၣ်ညါဘၣ်လီၤ တၢ်လၢ စာရေးဆရာ န့ၣ် တကယ်လံာ်မတၤဆိ အဝဲသ့ၣ်ဖးဝဲလီၤ. လံာ်မတၤဆိဖးဝဲအဃိန့ၣ် ဖးဘၣ်ဝဲ လံာ်စီဆှံဒီး ကွၢ်ဝဲ translation န့ၣ် သ့ၣ်ညါဝဲလၢ လံာ်စီဆှံလၢပယီၤကျိာ်န့ၣ် အပတီၢ်ထီဂ့ၤမးလၢအဝဲသ့ၣ်အဂီၢ်န့ၣ်လီၤ. အဝဲမ့ၢ်တၢ်လီၤလးလၢကစၢ်ယွၤမၤလၢ ပဝဲပှၤကီၢ်ပယီၤဖိအဂီၢ်န့ၣ်လီၤ. လၢဆၢကတီၢ်အံၤန့ၣ် ယအဲၣ်ဒိးတဲဒ်အံၤလီၤ. သရၣ်ယူဒၤသၣ်န့ၣ် အမါမၤဆါဂၤသရၣ်န့ၣ် တဲလီၤ အမါအိၣ်သၢဂၤ, နာ်က့န့ၣ် တမ့ၢ်ဟံးန့ၢ်တပြိုင်တည်းမ့ၢ်နီၤ, တဂၤဝံၤမးတဂၤ, ဘၣ်မနုၤလဲၣ် မါန့ၣ် မ့ၢ်ပှၤလၢအမၤစၢၤအဝၤမ့ၢ်နီၤ, Mama Angel အဝဲဖျီသး အဝဲဖျီသးတသီနီၤ, ဝံၤဒီးအဝဲဒၣ် ဖျီသးန့ၣ် ဖျီသးန့ၣ် 1812 နံၣ် လါ February 5 သီ, အဝဲဖျီသးလၢ Ann Hasseltine, ဒီးတချုးဖျီသးန့ၣ် အဝဲတဲဒ်အမံၤပှၢ်န့ၣ် နတထံၣ်ဘၣ်လၢနဖိမုၣ်လၢနီတဘျီလၢၤဘၣ်န့ၣ် တဲဒ်အဝဲန့ၣ်, ဝဲ ပမ့ၢ်လဲၤတဲပှၤမံၤ ပမံၤဒ် ပှၤကဃါလီၤ, အဝဲတဲဝဲဒ်န့ၣ်, ဒီးပှၤမၤတဘၣ်နီၤ, ဒီးဘၣ်မနုၤလဲၣ် 5 သီနံၤန့ၣ်ဖျီသး, 6 သီနံၤန့ၣ်ဒိးပာ်စု, 19 သီနံၤန့ၣ် အဝဲဟဲထီၣ်လီၤလၢကီၢ်အမဲရကၤ, ထီၣ်လီၤဖဲန့ၣ် မမအဲၣ် ဟဲတဆီတဆီတုၤလၢကီၢ်ပယီၤ က့ၤပူၤဝဲတဘျီလီၤ, လၢအိၣ်ဆူၣ်အိၣ်ဆါအဃိန့ၣ် က့ၤဝဲတဘျီလီၤ, ပထံၣ်ဘၣ်ဒ်န့ၣ်, အဃိန့ၣ် သရၣ်ယူဒၤသၣ်အတၢ်ပာ်စီဆှံအသး, မမအဲၣ်အတၢ်ပာ်စီဆှံအသး မ့ၢ်တၢ်ဖးဒိၣ်ညါလီၤ. အဃိန့ၣ် ပမ့ၢ်တဲ သရၣ်ယူဒၤသၣ်အဂ့ၢ်န့ၣ် ပပာ်တ့ၢ်အမါသၢဂၤအဂ့ၢ်တန့ၢ်, မါတၢတဂၤန့ၣ်မ့ၢ် မမအဲၣ် Hasseltine အဝဲဒၣ်န့ၣ် ဖဲအိၣ်မူအခါန့ၣ် သရၣ်န့ၣ်မၤတၢ်လၢတၢ်သးခုကစီၣ်တၢ်ဖံးတၢ်မၤ translation အခါန့ၣ် အဝဲမၤဝဲမနုၤလဲၣ်, မၤဒုးအိၣ်ထီၣ်ဝဲ Sunday school, Sunday school အတၢ်မၤလိ, အဃိန့ၣ်ပထံၣ်ဘၣ်လၢ မမအဲၣ်စ့ၢ်ကီး အဝဲမ့ၢ်ဖိမုၣ်လၢအကူၣ်ဘၣ်ကူၣ်သ့တဂၤ, ဒ်သရၣ်ယူဒၤသၣ်ကူၣ်ဘၣ်ကူၣ်သ့ဒီး အဝဲလၢကူၣ်ဘၣ်ကူၣ်သ့ဒီး ဒ်သရၣ်ယူဒၤသၣ်အိၣ်ဒီးအတၤလၢ်အသိးန့ၣ် အဝဲစ့ၢ်ကီးအိၣ်ဒီးအတၤလၢ် အဃိန့ၣ် သရၣ်န့ၣ်မၤတခါ, အဝဲလဲၤမၤတခါ, ဒီးဒုးအိၣ်ဖှိၣ်ရိဖှဲးပိာ်မုၣ်ဆၢ, သိၣ်လိနဲၣ်လိဝဲတၢ်ဆးတၢ်, တၢ်ဆးတၢ်ယဲ, အဃိန့ၣ်ပထံၣ်ဘၣ်လၢ မါတဂၤအံၤ မ့ၢ်မါလၢအလုၢ်ဒိၣ်ပှ့ၤဒိၣ်, ဒီးဖဲသရၣ်ယူဒၤသၣ်လီၤလၢ လက်မယွန်းထောင် အခါန့ၣ် အဝဲဖဲန့ၣ် translate ဒၣ်ဝဲမ့ၢ်နီၤ, ကျိာ်ထံဒၣ်ဝဲလံာ်စီဆှံအသီန့ၣ် ဆါဝဲဒီးခိၣ်သခၢၣ်ဖိဒီး လဲၤပာ်ဝဲ, လဲၤဒုးပျံၤဝဲဒၣ်နီၤသရၣ်, ဒီးကတဲသးအိၣ်, နာ်က့တုၤသရၣ်ထီၣ်လီၤဝဲန့ၣ် ခိၣ်သခၢၣ်ဖိန့ၣ်လဲၤဆူတသ့ၣ်ညါအီၤ, အဝဲဘၣ်လဲၤဆူ ထောင်မှူး အိၣ်ဒီး ဘၣ်လဲၤဟ့ၣ်တိၢ်ဟ့ၣ်စ့ဒီး ဘၣ်သံကွၢ်ဝဲ, ဒီးပှၤလဲၤပျးလၢအိၣ်လၢတၢ်တပီၢ်ကျါ, ဟဲယဲထၢန့ၢ်ဝဲ, အဃိန့ၣ် ပထံၣ်ဘၣ်လၢ မမအဲၣ်အတၢ် ဂုာ်ကျဲးစၢး လၢ ကအသကိးလၢသရၣ်ယူဒၤသၣ်န့ၣ် မ့ၢ်ဒၣ်တၢ်ထဲသိးသိးလီၤ. အဃိန့ၣ်လံာ်စီဆှံလၢအကျိာ်ထံဝဲန့ၣ် မၤန့ၢ်ကဒါက့ၤဝဲသူၣ်ခုသးခုတဘီလီၤ. မ့တမ့ၢ်န့ၣ် ကဘၣ်စ့ကျိာ်ထံဝဲတဘျီန့ၣ် တၢ်ဆၢကတီၢ်ကလၢာ်အါက့လီၤ. တၢ်ဂံၢ်တၢ်ဘါလၢကလၢာ်အါက့လီၤ. ဘၣ်ဆၣ် သရၣ်အီၤန့ၣ်မ့ၢ်လၢဟဲတုၤကီၢ်ပယီၤန့ၣ် climate မ့ၢ်နီၤ ရာသီဥတု တဒ်သိးသိးအဃိန့ၣ် ဆူးဆါ အမဲာ်ညါပှၤမၤအၢ ပှၤမၤနးမၤဖှီၣ်န့ၣ် ဘၣ်ဆူးဘၣ်ဆါအဃိန့ၣ် ပကထံၣ်ဘၣ်ဖဲန့ၣ်လီၤ. ဒီးလၢခံတဂၤန့ၣ်မ့ၢ်ဝဲဒၣ် အဝဲဒၣ် မမ Boardman, Sarah Boardman, Sarah Boardman, သရၣ် Boardman သံဝံၤအလီၢ်ခံန့ၣ် သရၣ်မုၣ် မမ Sarah န့ၣ် အိၣ်တ့ၢ်လၢကီၢ်ပယီၤဒီး ဆဲးမၤတၢ်သးခုကစီၣ်ဝဲန့ၣ် ဖဲန့ၣ်အခါန့ၣ် မမအဲၣ်စူးကွံာ်သးဒီးအဃိန့ၣ် သရၣ်ယူဒၤသၣ်န့ၣ်ဟံးန့ၢ်အီၤ, ဒီးမမအံၤန့ၣ် အတၢ်မၤစၢၤအီၤလၢ တၢ်ကွၢ်ထွဲ အတၢ်ဖံးတၢ်မၤ တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိန့ၣ် ပထံၣ်ဘၣ်လၢ သရၣ်ယူဒၤသၣ်န့ၣ် လၢအတၢ်ကျိာ်ထံလံာ်စီဆှံန့ၣ် မၤဂၤက့ၤဝဲန့ၣ် ဘၣ်မးန့ၣ် ကွၢ်ဆံးကွၢ်ဃီန့ၢ်အီၤန့ၣ်လီၤ. ဒီးလၢခံကတၢၢ်န့ၣ် အဝဲဒၣ်အိၣ်ဆူၣ်စးက့ၤဆူအမဲရကၤအခါန့ၣ် လဲၤတိၢ်နီၣ်လၢ မမ Emily Shedd အဝဲန့ၣ်မ့ၢ်မုၣ်ကနီၤ, အဝဲဒၣ်မုၣ်ကနီၤ, ဒီး မမဝဲန့ၣ်န့ၣ်မ့ၢ်ပှၤတဂၤလၢအကွဲးလံာ်ကွဲးလဲၢ်, ကွဲးလံာ်ကွဲးလဲၢ်, အဃိန့ၣ် အဝဲဒၣ်ဒ်သိးသိးလိာ်သးန့ၣ် ဟဲက့ၤဒီးဖျီသးဒီးဟဲက့ၤကိးဝဲဆူကီၢ်ပယီၤပူၤ, ပသ့ၣ်ညါဘၣ်လၢ မမဝဲန့ၣ်စ့ၢ်ကီး ကဲထီၣ်တၢ်မၤစၢၤလၢ သရၣ်ယူဒၤသးအဂီၢ်, ဂ့ၤဂ့ၤဘၣ်ဘၣ်လၢ တၢ်ကျိၣ်ထံလံာ်စီဆှံ, အဃိန့ၣ် ပထံၣ်ဘၣ်လၢ ကစၢ်ယွၤအိၣ်ဒီးသရၣ်ယူဒၤသး, အဃိန့ၣ် အမါသးဘိသၢဂၤန့ၣ် အဝဲဒၣ်သံဝဲလီၤ. လၢခံန့ၣ်သံလီၤ. ဒီးဒ်န့ၣ်အသိးပသ့ၣ်ညါဘၣ်လၢ သရၣ်ယူဒၤသးစ့ၢ်ကီး ပကမၤကတၢၢ်ပ့ၤလီၤသရၣ်ယူဒၤသးအသးသမူ, အဝဲစ့ၢ်ကီးအိၣ်တဆူၣ်ဒီး ပှၤပျၢ်လီၤလၢပှၤမၢအလဲၤသါပီၣ်လဲၣ်ကလံၤဘၣ်. အဝဲလဲၤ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 တုၤလၢ Edmund, Edmund စ့ၢ် ပီၣ်လဲၣ်ညါအိၣ်နီၤ, ဒီးလဲၤသံလၢန့ၣ်ဒီးပှၤခူၣ်လီၤလၢထံကျါန့ၣ်လီၤ. အဝဲမ့ၢ်တၢ်ကတၢၢ်လၢသရၣ်ယူဒၤသးအဂီၢ်, နာ်က့န့ၣ် အတၢ်မၤသ့ၣ်တဖၣ်ခဲလၢာ်ခဲဆ့န့ၣ် ပမ့ၢ်တဲအီၤန့ၣ် အစိဘူးထဲလၢပသးညါအီၤ, တမ့ၢ်ထဲလၢအဝဲဘၣ်, ဖဲလၢပသ့ၣ်ညါဘၣ်လၢပမၤမးသၢဂၤန့ၣ် အိၣ်မူသကိးဒီးအီၤ ဘူးဘူးတံၢ်တံၢ် တံၢ်တံၢ်နီၢ်နီၢ်လၢတၢ်မၤစၢၤအဝဲသ့ၣ်တဖၣ်န့ၣ် ပစံးဘျုးစ့ၢ်ကီးပမၤမးသၢဂၤ လၢအိၣ်မူယူၤပသရၣ် လၢတၢ်ဟဲစိာ်တၢ်သးကစီၣ်တၢ်ဖံးတၢ်မၤခဲလၢာ်ခဲဆ့လီၤ. တမ့ၢ်မၤကီမၤခဲသရၣ်နီတမံၤဘၣ်. မ့ၢ်ခီန့ၣ် အိၣ်မူယူၤဝဲ ဒီးကဲထီၣ်တၢ်မၤစၢၤဖးဒိၣ်လၢ သရၣ်အဂီၢ်အဃိန့ၣ် ပစံးဘျုးကစၢ်ယွၤအလီၢ်န့ၣ်လီၤ. တနံၤအံၤန့ၣ် ပှၤတဂၤအတၢ်လုၢ်တၢ်ပှ့ၤန့ၣ် ပမ့ၢ်ထိၣ်ဒီးတွၤကတမ့ၢ်လၢ တၢ်ထူးတၢ်တီၤ စုလီၢ်ခီၣ်လီၢ်သ့ၣ်တဖၣ် မ့ၢ်ခီန့ၣ် လၢအဝဲအတၢ်ဟ့ၣ်လီၤအသးလၢ ဘီမုၢ်တၢ်သးခုကစီၣ်အဂီၢ်မ့ၢ် လၢပှၤကလုာ်အဂီၢ်မ့ၢ် ဒီးလၢထံလီၢ်ကီၢ်ပူၤအဂီၢ်မ့ၢ်န့ၣ် အဝဲမ့ၢ်တၢ်အကါဒိၣ်လၢပဝဲကိးဂၤဒဲးန့ၣ်လီၤ. န့ၣ်ဖဲပဆိကမိၣ်ထီၣ်က့ၤ သရၣ်ယူဒၤသးအဂ့ၢ်န့ၣ် ပဝဲထဲတမ့ၢ်ဖဲပှၤကညီတကလုာ်ဘၣ်. မ့ၢ်ကီ ပဝဲပှၤကီၢ်ပယီၤဖိခဲလၢာ်ခဲဆ့ သးပ့ၤနီၣ်တသ့နီတဂၤဘၣ်. အဝဲဟဲမၤတၢ်ဒုးဝဲထဲလၢခီတကပၤလီၤ. လၢထးခီန့ၣ် ပမ့ၢ်တဲန့ၣ် ဆီဒီးကဆ့ဒီး န့ၣ်မတၤတပာ် အါတက့ၢ် လၢလၢခီန့ၣ်အိၣ်မတၤလဲၣ်, တလၢၤ ပယီၤ ပှၤကညီ အါတက့ၢ်အဝဲန့ၣ် လၢအဘူးကတၢၢ်ပဝဲလၢမ့ၢ်ပှၤကညီသ့ၣ်တဖၣ်န့ၣ် ခီဖျိလၢတၢ်သးခုကစီၣ်လၢပဒိးန့ၢ်ဘၣ်အဃိန့ၣ် ဒ်သိးမုၢ်ကယတဲအသိးလီၤ. စးထီၣ်လၢ ပှၤပဲဝဲလၢ ပှၤနှိုင်ဝဲလၢ ဆၣ်ဖိကီၢ်ဖိ ပက့ၤထီၣ်ဘၣ်လၢတၢ်ဖီခိၣ်, မ့တမ့ၢ်လၢတၢ်ပၢတၢ်ပြး ဆီၣ်ဘံၣ်ဆီၣ်ဘၢပှၤန့ၣ် ပတၢ်အိၣ်မူန့ၣ်အိၣ်လၢတၢ်ဖီခိၣ် ခီဖျိလၢကစၢ်ယွၤအဃိန့ၣ်လီၤ. အဃိန့ၣ် ကစၢ်ယွၤအကလုၢ်တၢ်တဲဒၣ် ပှၤလၢအမၤလၤကပီၤယၤန့ၣ် တၢ်ကမၤလၤကပီၤလီၤ. တၢ်ဘျုး.